ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢဟီၣ်ခိၣ်ချၢလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလိာ်တၢ်လၢပှၤကလုာ်အဂီၢ် တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤ, တနံၤညါအံၤ ယဒိးန့ၢ်ဘၣ်တၢ်ကစီၣ်တခါ, ဂ့ၢ်ဂီၢ်အိၣ်တၢ်ကစီၣ်ပစံးသ့န့ၣ်လီၤ. ဒီးတၢ်ကစီၣ်တခါအံၤန့ၣ် မ့ၢ်ဂ့ၤတမ့ၢ်ဂ့ၤန့ၣ် မ်ပှၤဒိကနၣ်တၢ်ဖိဒီးပှၤလၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ် ကဃုဃိထံသ့ၣ်ညါဒီးမၤလီၤတံၢ်က့ၤဝဲန့ၣ် မ့ၢ်ဒၣ်ယတၢ်တဲဒုးနၢ်ဟူဘၣ်က့ၤ ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယဒိးန့ၢ်ဘၣ်ဒ်တနံၤညါအံၤန့ၣ် တချုးလၢ ယပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိဒံးဘၣ်ဒီး ယသးအိၣ်တဲအတၢ်ဘၣ်ထွဲတဆံးတက့ၢ်ဒ်အံၤန့ၣ်လီၤ. ပမ့ၢ်နၢ် ပမ့ၢ်လဲၤဘၣ်လၢတၢ်လီၢ်တတီၤလၢ ထိၣ်ဖိလံာ်ဖိကမဲာ်စံၣ်စိဒီး ထိၣ်ဖိလံာ်ဖိကီၢ်တၢ်ပြးပြးအိၣ်ဝဲအလီၢ်န့ၣ် ပဘၣ်သ့ၣ်ညါလၢတၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဒီးထိၣ်ဖိလံာ်ဖိသ့ၣ်တဖၣ်အဒုၣ်အဒါ လၢအမ့ၢ်ဝဲဒၣ်လ့ၣ်မ့ၢ်ဂ့ၤ, ဒိကအိမ့ၢ်ဂ့ၤ, ဂုၢ်မ့ၢ်ဂ့ၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိးန့ၣ်န့ၣ် ပှၤတဂၤလၢ်လၢ်, ပှၤမၤဘူၣ်ဘၣ်ဒါတဂၤလၢ်လၢ်, ခိၣ်နၢ်တဂၤလၢ်လၢ် လၢဘၣ်တၢ်ပဲာ်ထံနီၤဖးအီၤန့ၣ်, လၢဘၣ်တၢ်ပဲာ်ထံနီၤဖးအီၤလၢကမျၢၢ်န့ၣ် ပဘၣ်သ့ၣ်ညါလၢ ကမျၢၢ်သ့ၣ်တဖၣ်ထံၣ်တရှဲဘၣ် လၢအကြၢးအိၣ်ဝဲဒီးတၢ်တမံၤမံၤ သ့ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် တၢ်ကစီၣ်လၢယဒိးန့ၢ်ဘၣ်တနံၤညါအံၤခီန့ၣ်န့ၣ် မ့ၢ်ဒ်အံၤ ယဒိးန့ၢ်ဘၣ်တၢ်ကစီၣ်န့ၣ် ပဖုကၠီၣ်န့ၣ် KNLA အသုးရိၣ်မဲခိၣ်ကျၢၢ်တၢ လဲၤထံၣ်လိာ်သးဒီး BGF အခိၣ်အနၢ် ဒီးလဲၤထံၣ်လိာ်သးဒီး PC အခိၣ်အနၢ် အိၣ်ဒီးတၢ်ရဲၣ်တၢ်ကျဲၤလၢကထီၣ်မၤလ့ၣ်မၤပျီကွံာ်ဝဲဒၣ် ပသုးခိၣ်အဲၣ်စ့ဝါ ကီၢ်သူလ့ၤသုးမုၢ်ဒိၣ် သုးခိၣ်အဲၣ်စ့ဝါအိၣ်တၢ်အလီၢ်န့ၣ်လီၤ. မ့မ့ၢ်လၢ BGF တကပၤန့ၣ် တူၢ်လိာ်အဝဲဒၣ်အတၢ်ရဲၣ်တၢ်ကျဲၤန့ၣ်လီၤ. မ့မ့ၢ်လၢ PC တကပၤန့ၣ် ယဒိးန့ၢ်ဘၣ်တၢ်ကစီၣ်လၢ တူၢ်လိာ်ပဖုကၠီၣ်န့ၣ်အတၢ်ရဲၣ်တၢ်ကျဲၤတသ့ဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးဟ့ၣ်ပလီၢ်ဘၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်ကိးဂၤဒဲး, ခိၣ်နၢ်ကိးဂၤဒဲး, တၢ်လီၢ်ကိးတီၤဒဲး, မ်သုကအိၣ်ဒီးတၢ်ပလီၢ်ပဒီသး တၢ်ကတဲာ်ကတီၤသး ထီဘိန့ၣ် မ့ၢ်ယတၢ်ဟ့ၣ်ပလီၢ်သုန့ၣ်လီၤ. ပဒုၣ်ပဒါန့ၣ် မ့မ့ၢ်ဒၣ် ပယီၤသုးမီၤစိရိၤန့ၣ် ပသ့ၣ်ညါအီၤလၢပဒုၣ်ပဒါသ့န့ၣ်လီၤ. မ့မ့ၢ်ပပှၤကလုာ် ပပှၤကညီဖိကဒဲဒဲန့ၣ် ပသ့ၣ်ညါအီၤလၢပဒုၣ်ပဒါတသ့ဘၣ်. ဆၢကတီၢ်ခဲခဲအံၤန့ၣ် ပဒုၣ်ပဒါန့ၣ် သူအီၤဝဲဒၣ်ပှၤလၢအယီၤကဒါဘီသ့ၣ်တဖၣ် ဟဲဒ်သိးဒီး ကမၤလီၤပှီၢ်ကွံာ်ဝဲဒၣ်ပှၤလၢအဂဲၤဆၢထၢၣ်တီတီလိၤလိၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ကီၢ်သူလ့ၤသုးမုၢ်ဒိၣ်ကိးဂၤဒဲး, ကီၢ်သူလ့ၤသုးမုၢ်ဒိၣ်အခိၣ်အနၢ်ကိးဂၤဒဲး, ဒီးကမျၢၢ်သ့ၣ်တဖၣ်လၢတၢ်လီၢ်ကိးတီၤဒဲး, မ်သုကအိၣ်ဒီးတၢ်ပလီၢ်ပဒီ တၢ်ကတီၤသးထီဘိန့ၣ်မ့ၢ်ယတၢ်ဟ့ၣ်ပလီၢ်သုန့ၣ်လီၤ. ဒီးပဖုသုးခိၣ်ကျၢၢ်ကၠီၣ်နံၣ်တဘျီခါန့ၣ် မ့ၢ်ပှၤလၢအမံၤဟူသၣ်ဖျါ ဒီးမ့ၢ်ပှၤလၢအဟ့ၣ်လီၤသးလၢအပှၤကလုာ်အဂီၢ်တဲာ်တဲာ်ဖျုဖျု ခဲအံၤခီန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဒ်လဲၣ်ဒ်လဲၣ်န့ၣ် ပနၢ်တပၢၢ်ဘၣ်. လၢတၢ်န့ၣ်အဃိန့ၣ် ယအဲၣ်ဒိးလၢခံကတၢၢ် ယအဲၣ်ဒိးစံးဒ်အံၤ, ပှၤသးပှၢ်စံးဝဲဒၣ် တၢ်ကမၣ်ပစံးတကီကွဲလီၤအသံဒီးအကၠီ, တၢ်လၢပှၤယီၤကဒါဘီ ပှၤလၢအထီဒါက့ၤအပှၤကလုာ်, ပှၤလၢအသးသ့စးဖီက့ၤဒီးအပှၤကလုာ်န့ၣ် အတၢ်လဲၤကျဲန့ၣ် တမ့ၢ်လၢအကလဲၤထီၣ်လဲၤထီဘၣ်, ဒီးတမ့ၢ်လၢအကလဲၤတုၤလၢအဖီတၢၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် ပဃ့ကညးပဖုကၠီၣ်နံၣ်လၢကဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီဒီး လဲၤတၢ်လိၤလိၤဘျၢဘျၢလၢအပှၤကလုာ်အဂီၢ်န့ၣ် မ့ၢ်ပတၢ်ဃ့ကညးဒီး မ့ၢ်ပတၢ်ဆၢမုၢ်လၢ်န့ၣ်လီၤ. လၢခံကတၢၢ်န့ၣ် မ်ယွၤကဆိၣ်ဂ့ၤက့ၤပှၤလၢအကွၢ်တၢ်လၢကလံၤကျါသ့ၣ်တဖၣ်ကိးဂၤဒဲး, လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး, မ့ၢ်ဒီးယတၢ်ဆၢဂ့ၤဆၢဝါလၢခံကတၢၢ်န့ၣ်လီၤ. တၢ်ဘျုးလီၤ.